က့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး ကဲနီၤ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်တဲပူဖိဖုၣ်ဖုၣ်ကိာ်ဖိတဖျၢၣ်နီၤ, လၢယမိၢ်တဲပၠး ဒီးယကတဲပၠးန့ၢ်သုန့ၣ်လီၤနီၤ. ယဆၢလၢသုကနၣ်ကမၢၣ် ဒီးသုကဟ့ၣ်ဂံၢ်ဘါယၤအါထီၣ်န့ၣ်လီၤနီၤ. ပမၤယံာ်မၤနီၢ်လၢၤဘၣ်နီၤ, ပကလဲၤလၢတၢ်တဲဖိလီၤနီၤ. တၢ်တဲဝဲဒၣ်တဘျီနီၤ, ဖံတိၢ်နိအိၣ်ဝဲတဂၤနီၤ, အိၣ်ဒီးအလံၤဖိတဂၤက့ၤနၤ, မ့ၢ်တဲလၢလၢန့ၣ် ဘျီန့ၣ်နီၤ, ဖံတိၢ်နိန့ၣ်န့ၣ် အိၣ် အဝဲဘုၣ်န့ၢ်ဝဲဒီးအလံၤဖိတဂၤန့ၣ် လၢထွံၣ်တဒုဒီးသးမံညီၤတဒုနီၤ. ဘျီန့ၣ် ပမ့ၢ်တဲလၢအလၢာ်န့ၣ်နီၤ, ဖံတိၢ်နိန့ၣ် အိၣ်ဝဲဒၣ်ဒီးလၢၢ်ဂ့ၤလၢၢ်ဝါတဖျၢၣ်နီၤ, လၢၢ်တဖျၢၣ်န့ၣ် လါယွ့လၢနီၤ, လၢၢ်တဖျၢၣ်န့ၣ်န့ၣ်နီၤ မၤဂ့ၤယၤဒ်လဲၣ်နီၤ, အကဲဒၣ်လၢသူလၢပှိၤနီၤ. အဝဲသ့ၣ်န့ၣ် လၢၢ်တဖျၢၣ်န့ၣ် မ့ၢ်အိၣ်ဒီးအဝဲသ့ၣ်န့ၣ်နီၤ, အဝဲသ့ၣ်အီၣ်ဘၣ်တၢ်အီၣ်ဝံၣ်တၢ်အီၣ်ဘဲ အီၣ်ဘၣ်တၢ်ကသူဟီၣ်ဘီၣ်သ့ၣ်တဖၣ်န့ၣ်နီၤ, အီၣ်ဘၣ်ဝဲကိးမုၢ်နံၤကိးမုၢ်ဟါလီၤနီၤ. အဝဲထွံၣ်သ့ၣ်တဖၣ်န့ၣ်က့ၤ အီၣ်ဘၣ်တၢ်အီၣ်လၢအဝံၣ်က့လီၤ, သးမံညီၤသ့ၣ်တဖၣ်န့ၣ် တနံၤတခီန့ၣ်နီၤ, ဖံတိၢ်နိအလံၤခွါအံၤနီၤ, အဝဲလဲၤဟးလိာ်ကွဲလၢတၢ်ချၢန့ၣ်, လဲၤလိာ်ကွဲဒီးသမူသကိးသ့ၣ်နီၤ. ဖဲန့ၣ်န့ၣ် အဝဲထ့သးပၢၤသးန့ၢ်ဘၣ်နီၤ, တဲပၠးန့ၢ်ဝဲအသမူသကိးကျဲန့ၣ်လၢ သးဖံန့ၣ်အိၣ်ဒီးလၢၢ်ဂ့ၤလၢၢ်ဝါတဖျၢၣ်နီၤ. ဖဲန့ၣ်န့ၣ် ပှၤအိၣ်ဝဲလၢအကျါတဂၤနီၤ, မံၤလၢဖးသူဒီနီၤ, ဖးသူဒီန့ၣ်နီၤ, နၢ်ဟူဝဲဒၣ်လၢ ဖိၣ်ဃဲန့ၣ်အိၣ်ဒီး ဖိၣ်ဃဲန့ၣ် အဖံန့ၣ်အိၣ်ဒီးလၢၢ်ဂ့ၤလၢၢ်ဝါတဖျၢၣ်နီၤ. ဖဲန့ၣ်န့ၣ် အဝဲဖဲအဝဲနၢ်ဟူထီၣ်ဝဲန့ၣ်အဃိန့ၣ်နီၤ, အဝဲဟဲဝဲဒၣ်လၢဖိၣ်ဃဲဖံအိၣ်န့ၣ်, ဟဲလၢဖိၣ်ဃဲဖံအလီၤစံးဝဲဖံ ဒီးယနၢ်ဟူလၢနလၢၢ်ဂ့ၤလၢၢ်ဝါအိၣ်လဲၣ်နီၤ, နတတဲပၠးပှၤနီတဘျီလဲၣ်နီၤ, ပှၤခိၣ်ဃၢၤဖဲဖဲပှၤတသ့ၣ်ညါနီတဂၤဘၣ်နီၤ. ဖဲန့ၣ်န့ၣ် ဖံအံၤန့ၣ် တတဲလံတဲလီဘၣ်နီၤ, ဖံန့ၣ်အီၤဒီးပှၤယိပှၤတီလီၤ, ဖံန့ၣ်တဲအီၤမ့ၢ် စးလၢၢ်ဂ့ၤလၢၢ်ဝါအိၣ်တဖျၢၣ် ဒီးဖးသူဒီတဲလၢ ဒီးဖံန နဲၣ်ပယၤကသ့ဧါ, မ်ယအဲၣ်ဒိးကွၢ်ဆၢဝါမ့ၢ်လၢၢ်ဂ့ၤလၢၢ်ဝါဖျၢၣ်န့ၣ် အပတီၢ်အိၣ်ထဲလဲၣ်, မ့ၢ်အဂ့ၤထဲလဲၣ်နီၤ, သးကကွၢ်ဆၢဝါလီၤ. နနဲၣ်ပယၤသးကသ့ဧါနီၤ. ဖံတဲဒ်ဂ့ၤသ့လီၤမး, သးဟ့ၣ်ဒုးကွၢ်နၤသ့လီၤ. ဘျီန့ၣ် အဝဲဖံထုးထီၣ်ပၠးအီၤန့ၣ်နီၤ, အဝဲကွၢ်နီၤ, ကွၢ်ဝဲန့ၣ် ပှၤ ကွၢ်ဝဲဂ့ၤလီၤကီဝဲနီၤ, တၢ်သ့ၣ်ညါဝဲဒၣ်လၢၢ်ဖျၢၣ်ကဲလၢၢ်ဂ့ၤလၢၢ်ဝါလၢသူလၢပှိၤနီၤ, သးအဝဲ လီၤကီဝဲနာ်က့ၤ ဃုဝဲဒၣ်လၢတၢ်အိၣ်မူပူၤဒီတစိၤညါန့ၣ် ဃုဝဲတဘၣ်ဘၣ်, တၢ်လၢလၢၢ်ဂ့ၤလၢၢ်ဝါန့ၣ် ဃုဘၣ်အကီနီၤ. အဝဲအိၣ်ဒီးဖံတဂၤဖးအံၤလံ လၢၢ်တဖျၢၣ်အံၤဒီး ဖဲန့ၣ်န့ၣ် အဝဲဖးသူဒီန့ၣ် အဝဲ မၤယဲလဲၣ်သ့ၣ်ညါဘၣ်, ကလံၤကပျၢ်န့ၣ် အဝဲလၢတၢ်ဖျါမဲာ်တီၢ်ပူၤန့ၣ် အဝဲမီၣ်ထီၣ်ဝဲဒၣ်လၢၢ်တဖျၢၣ်န့ၣ် ပာ်လီၤဝဲလၢကီၢ်ပူၤဆွံလၢနီၤ, ဘျီအဝဲယူၤထီၣ်လၢတၢ်ဖးခိၣ်န့ၣ်, တၢ်လၢလၢၢ်တဖျၢၣ်န့ၣ်န့ၣ် နမ့ၢ်ပၢလီၤလၢကီၢ်ပူၤန့ၣ် နယူၤထီၣ်သ့နီၤ, အဝဲနယူၤသ့န့ၣ်မး ကဲသးယန့ၣ်, အဝဲဖးသူဒီန့ၣ် အဝဲလၢမီၣ်ထီၣ်လၢၢ်တဖျၢၣ်လီၤ အဝဲယူၤထီၣ်ဝဲလၢကစၢၢ်ဖီခိၣ်န့ၣ်နီၤ, အဝဲလၢ ပီၣ်လဲၣ်ဝၢ်ဘးခီလၢကစၢၢ်ဖီခိၣ်ကစၢၢ်ဖးထီလိၤန့ၣ်, လၢကစၢၢ်ဖးထီအကၠီၣ်န့ၣ်နီၤ, မ့ၢ်တဲလီၤလၢအပျိၢ်ခိၣ်န့ၣ် ဘျီန့ၣ်န့ၣ် မၤယဲလဲၣ်နီၤ, မၤတဘၣ်လၢၤဘၣ်နီၤ, ဘၣ်န့ၣ်ဖံဒီး အလံၤန့ၣ် တၢ်ကိၢ်တၢ်ဂီၤထီၣ်နၤဧၢနီၤ, သ့ၣ်ညါဘၣ်နၤ, ဘၣ်မနုၤဃိကဲသးယဲလဲၣ်, ဖးသူဒီတဂၤဒီး ဟဲဃ့ကွၢ်တၢ်လၢအဂ့ၤလၢအဝါဒီး ဝဲဒၣ်ဒီးပသူၣ်က့ၤသးဝါဒီး ပဟ့ၣ်ဒုးကွၢ်ဒီး အဝဲတဂၤဒီး မၤဝဲကဲကဲလီၤဒီး ပမၤဘၣ်လၢနီၤ, ဖဲဖဲန့ၣ်ပှၤနီၤ တပီသကိးတၢ်န့ၣ် အဝဲဖိၣ်ဃဲဒီးအလံၤန့ၣ်, ဖိၣ်ဃဲဒီးဖံန့ၣ် ပှၤနီၤ ဖဲန့ၣ်န့ၣ် အဝဲသ့ၣ်န့ၣ် မၤတဘၣ်လၢၤဘၣ် ဘျီန့ၣ်နီၤ ဖိၣ်ဃဲန့ၣ်တဲန့ၢ်ဖံန့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, သးကမၤန့ၢ်နၤ, အဝဲ ဖဲန့ၣ်န့ၣ် ဖိၣ်ဃဲန့ၣ်တဲဝဲန့ၢ်အဖံန့ၣ်, ဘၣ်ကိၢ်ဘၣ်ဂီၤတဂ့ၤ ဖံ, ယကကိးထီၣ်ဒီးယထွံၣ်ဖိတဒုဒီးသးမံညီၤဖိဒုနီၤ, ပကလဲၤဟံးက့ၤန့ၢ်နၤလၢတဖျၢၣ်န့ၣ်နီၤ. ဘျီန့ၣ်နီၤ အဖံတဲအီၤ မ့ၢ်ဂ့ၤလံ သုမ့ၢ်လဲၤဟံးဒီးလဲၤဟံးနီၤ, ယဆၢမုၢ်လၢ်လၢသုလဲၤဟံးက့ၤန့ၢ်ယလီၤ. လၢပျၢၤအိၣ်ဒီးပှၤဒီး မၤဘျုးမၤဖှိၣ်ဝဲအါတက့ၢ်ထီဘိလီၤမးနီၤ, ကိးဆၢကိးကတီၢ်ဒဲးလီၤ. အဃိန့ၣ် ပမ့ၢ်န့ၢ်က့ၤဒီး ပအီၣ်ဘၣ်အီဘၣ်ဝဲညီဝဲကဲး, မၤအီၣ်မၤအီထီဝဲကဲး, ပှၤနီၤ ဖဲန့ၣ်န့ၣ် ဖိၣ်ဃဲဒီးအဝဲ သးမံညီၤဒီးအထွံၣ်န့ၣ်လဲၤနီၤ, လဲၤဃုဝဲဒၣ် လၢပျၢၤန့ၣ်, ကဘၣ်လဲၤခီဝဲဒၣ်ပီၣ်လဲၣ်တဘ့ၣ်န့ၣ်နီၤ, ဖးလဲၢ်ယံၤနီၤ, တၢ်ကဘၣ်လဲၤလၢပီၣ်လဲၣ်ဝါညါထံဧါ. ဘျီန့ၣ်န့ၣ် ကဘၣ်လဲၤခီဝဲဒၣ်ဒီးစံာ်ပျီသ့ၣ်တဖၣ်န့ၣ် တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နီၤ, ကွၢ်ထီၣ်ကစၢၢ်န့ၣ် ဖျါညါတလူၤဘၣ်တလူၤနီၤ, နွံစူၤ နွံလူၢ်နွံကွၢ်န့ၣ်နီၤ, မ့ၢ်တဲလၢလၢန့ၣ် ထီၣ်လူၢ်လီၤလူၢ် ထီၣ်လူၢ်လီၤလူၢ် ထီၣ်တကလိလီၤတကလိနီၤ, ခီထံကျိဖိတဘိဘၣ်တဘိ တဘိတဘိနီၤ လဲၤဝဲလံနီၤ. မ့ၢ်တဲန့ၣ် လဲၤထီၣ်ဘၣ်ခံသီသၢသီကျဲနီၤ, လဲၤန့ၣ်အိၣ်ဘှံးနီတစဲးဘၣ်နီၤ, မ့ၢ်တဲန့ၣ်အိၣ်ဘှံးဖဲ 10 မံးနံး မံးနံး 20 ဖဲန့ၣ်လီၤ. လဲၤတမံတဂဲၤဘၣ်နီၤ, လဲၤဒီနံၤဒီနၤနီၤ. လဲၤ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 လီၤန့ၣ်နီၤ, တုၤလၢပီၣ်လဲၣ် အဝဲပီၣ်လဲၣ်မဲးမုၢ်ခိၣ်န့ၣ်နီၤ, ကွၢ်ကၠိဝဲန့ၣ် အါ နအိၣ်တ့ၢ်လီၤပီၣ်လဲၣ်ဝါတဘ့ၣ်လီၤနၤ, တၢ်အံၤဒ်မ့ၢ်လဲၤခီဒီးထံကျိဒုးတုၤလီၤနီၤ. ဖဲန့ၣ်န့ၣ်နီၤ ပမ့ၢ်တဲလၢလၢန့ၣ် အဝဲတၢ်ကီတၢ်ခဲထီၣ်ဘၣ် အဝဲ ဖိၣ်ဃဲနီၤ, ဖိၣ်ဃဲဒီးအဝဲထွံၣ်ဖိတဒုဒီးသးပ့ၤနီၣ်ဒုန့ၣ် တၢ်လဲၤသကိးသၢဂၤဒီး ကလဲၤခီဝဲပီၣ်လဲၣ် လဲၤခီဝဲန့ၣ်လဲၣ်နီၤ, ပီၣ်လဲၣ်ဒီတဘ့ၣ်ညါ. ဘျီန့ၣ်ဖဲန့ၣ်န့ၣ် ထွံၣ်ဒီးသးပ့ၤနီၣ်န့ၣ် တဲသကိးတၢ်ယၤဒီး တဲသကိးတၢ်ဘျီဒုန့ၣ်နီၤ, တဲန့ၢ်ဝဲဖိၣ်ဃဲန့ၣ်နီၤ, အဝဲထွံၣ်န့ၣ် တဘၣ်တမံၤဘၣ် သးကဃုန့ၢ်နၤ တၢ်တခါ သးကဃုကျဲတဘိဘိ, ဒ်သိးပလဲၤဃီၤကသ့န့ၣ်. ဖဲန့ၣ်န့ၣ် သးပ့ၤနီၣ်ဒီးအဝဲထွံၣ်န့ၣ် အဝဲတဲသကိးတၢ်ဃဲဃဲနီၤ. ဖဲန့ၣ်န့ၣ် ထွံၣ်န့ၣ်တဲန့ၢ်သးပ့ၤနီၣ်န့ၣ် ယကလဲၤဃုန့ၢ်စီၤတဒုနီၤ, ယဃုလၢယမ့ၢ်ထံၣ်န့ၣ် ယမ့ၢ်ကိးနီၤန့ၣ် ဟဲဖီၣ်စၢၤယၤနီၤဟါ. ဖဲန့ၣ် အဝဲသ့ၣ်တဲသကိးအါယဲန့ၣ်, ဘျီန့ၣ်ထွံၣ်န့ၣ် လဲၤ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 ပီၣ်လဲၣ်ကပၤန့ၣ် လဲၤဝဲဃဲဃဲနီၤ, စးပီၣ်လဲၣ်နံၤန့ၣ် စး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  ဘျီန့ၣ် ထံၣ်ဝဲဒၣ်လၢစီၤဒုနီၤ, ပှၤလူၤပိာ်ဝဲငဲလီၤနီၤ, မ့ၢ်တဲလၢန့ၣ်လူၤပိာ်ဝဲအ့ၣ်တံၢ်ဃာ်ဝဲနီၤ, ပှၤဖဲန့ၣ်တနိဝဲတဂၤနၢၤဘၣ်နီၤ. ဖဲန့ၣ်န့ၣ် တဲန့ၢ်ဝဲသးပ့ၤနီၣ်ဒီး ဒီးမၤစၢၤသ့ကိး အၢ ကဲန့ၣ်မး. ဘျီန့ၣ် အဝဲသးပ့ၤနီၣ်လဲၤကံၣ်ဃီၤဝဲလၢအအိၣ်န့ၣ် ဘျီသးပ့ၤနီၣ်မၤစၢၤအီၤကဲန့ၣ်မး. ဘျီန့ၣ် နစီၤဒုန့ၣ်တဲအီၤဒီး ဒီးသုမၤယၤကဲဘၣ်လဲၣ်, ဒီးသုမ့ၢ်လိၣ်ဘၣ်တၢ်မၤစၢၤဒီး သုတဲပျးယၤသ့လီၤမး, ယကမၤစၢၤသု. ပှၤနီၤ ဖဲန့ၣ်န့ၣ် အဝဲထွံၣ်နီၤန့ၣ် အ့ၣ်ပျၢ်ဝဲဒၣ်စီၤဒုန့ၣ်, ဘျီန့ၣ် တဲသကိးတၢ်တံနူတံနူ အၢ တဲဒၣ်သးလိၣ်ဘၣ်တၢ်မၤစၢၤ သးကလဲၤဃီၤလၢထံကျိဝါဘၣ်ခီန့ၣ်န့ၣ်, လၢပီၣ်လဲၣ်ဝါဘၣ်ခီန့ၣ်န့ၣ် နမၤစၢၤသးသ့ဧါနီၤ. ဖဲန့ၣ်န့ၣ် စီၤန့ၣ်တဲဝဲ ဒီးသ့ဝဲ, နမ့ၢ်ဃ့ယၤလၢတၢ်သညိသပှၢ် နမ့ၢ်စံးယၤယဲဒ်ယမၤစၢၤနၤသ့ဝဲသ့, တၢ်ဂ့ၢ်ကီတအိၣ်ဘၣ်. ယဆိကမိၣ်သးလၢသုကမၤသံယၤ သုကအီၣ်ယၤဟီဒီး ကဲန့ၣ်မး စီၤတဲဝဲသ့ၣ်န့ၣ် တဘၣ်နီတမံၤဘၣ်, စီၤတဲအီၤ အိၣ်ခိးယၤကၠိဖိ ယကဝၢ်လီၤလၢပီၣ်လဲၣ်ခံဒါဒီး ယဃ့တၢ်မၤစၢၤလၢယသမူသကိးသ့ၣ်တဖၣ်နီၤ. ဖဲန့ၣ်န့ၣ် အဝဲထွံၣ်ဒီးသးပ့ၤနီၣ်ကွၢ်လီၤသးမဲာ်ကျ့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 ဒီး အဝဲဖိၣ်ဃဲဖိန့ၣ်နီၤ. ဘျီန့ၣ်န့ၣ် အဝဲအိၣ်ခိးဝဲဒၣ်စီၤန့ၣ်ဧါနီၤ, စီၤယူၤလီၤလၢပီၣ်လဲၣ်ခံဒါန့ၣ်, ယူၤဘျီဒီး ပမ့ၢ်တဲလၢလၢာ်န့ၣ် စီၤန့ၣ်န့ၣ် က့ၤလီၤတဲသကိးတၢ်ဒီးချံးဖိတကျါန့ၣ်နီၤ, ချံးန့ၣ်တဘ့ၣ်ဘၣ်တဘ့ၣ် တၢ်ပီၣ်လဲၣ်ချံးကျါန့ၣ် ဖးဒိၣ်ညါနီၤ. ချံးကျါန့ၣ်န့ၣ် အဝဲန့ၣ်ယီၤလၢပျိၢ်ခိၣ်န့ၣ်ယဲ ပှၤဖဲန့ၣ်န့ၣ် စီၤန့ၣ် ဟးဖျဲဝဲဒၣ်ချံးဖိကျါန့ၣ် ချံးကျါန့ၣ် လၢပီၣ်လဲၣ်ပူၤကျါန့ၣ် ပှၤဟဲထိၣ်ဖီသးတဘ့ၣ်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  ထိၣ်ဖီသးယါန့ၣ် တနၤဝးဝဲဒၣ်ပီၣ်လဲၣ်န့ၣ် တုၤလၢထံဝါဘၣ်ခီန့ၣ် ပှၤဖဲန့ၣ်န့ၣ် ပမ့ၢ်တဲလၢလၢာ်န့ၣ် အဝဲသးပ့ၤနီၣ်ဒီးထွံၣ်န့ၣ် ဒီးဖိၣ်ဃဲန့ၣ် ယီၤထီၣ်ဝဲဒၣ်လၢချံးဖီခိၣ်တဘ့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 ၣ်နီၤ, တုၤလၢထံဝါဘၣ်ခီန့ၣ်ယါ မ့ၢ်တဲလၢလၢာ်န့ၣ် တုၤလၢထံဝါဘၣ်ခီလီၤန့ၣ်နီၤ, အဝဲတဲန့ၣ် အဝဲသးပ့ၤနီၣ်ဒီးထွံၣ်န့ၣ် တဲန့ၢ်အဝဲစီၤန့ၣ် တၢ်ဘျုးတၢ်ဖှိၣ်နီၤ, တဲဃ့ကညး အဝဲတဲန့ၢ်ဝဲဒီးချံးသ့ၣ်တဖၣ်န့ၣ် တၢ်ဘျုးတၢ်ဖှိၣ်လၢသုဆှၢပှၤလၢတၢ်ကီတၢ်ခဲပူၤလီၤနီၤ. သုမၤဘျုးမၤဖှိၣ်ဝဲ တၢ်ဘျုးတၢ်ဖှိၣ်လီၤနီၤ. ဘျီန့ၣ် ဖဲဖဲန့ၣ် အဝဲသ့ၣ်လဲၤတုၤလၢထံဝါဘၣ်ခီဒီး ကွၢ်ထီၣ်ဝဲကစၢၢ်ဘျီတၢ်ဖုဘၣ်နီၤ, ကလဲၤထီၣ်ဝဲန့ၣ် ထီၣ်ဝဲတသ့ဘၣ်နၤဧၢ. ဖဲဖဲန့ၣ်န့ၣ် အဝဲသ့ၣ်ကထီၣ်ဝဲန့ၣ် တၢ်ဘံတလၢထံၣ်ဧါ ဒ်သိးတၢ်လ့ကပၤယဲန့ၣ် မၤတန့ၢ်ဘၣ်နၤ. ပှၤနီၤ ဖဲန့ၣ်န့ၣ် အဝဲဖဲတၢ်ကခွဲးတၢ်ခွါန့ၣ်နီၤ ပှၤနီၤ ဖဲဖဲန့ၣ်န့ၣ် အဝဲသးပ့ၤနီၣ်န့ၣ် နၢ်ဟူဝဲဒၣ်လၢပၢ်နီၤ တၢ်အူ ဒီဒူၣ်ဒီထၢနီၤ ဖဲသ့ၣ်ခံန့ၣ် ပှၤမၤယဲလၢသ့ၣ်ညါဘၣ်နီၤ ပှၤတၢ်ကူၣ်ထီၣ်ယဲ ပှၤနီၤ အတၢ်ကူၣ်ထီၣ်နီၤ တၢ်မၤအဝဲသံကွၢ်ဝဲ အဝဲထွံၣ်န့ၣ် ထွံၣ် အကီၢ် နကမၤယဲလဲၣ်အံၤ တၢ်ကဲအံၤ ပကဘၣ်ဘှီဘၣ်အံၤလဲၣ် တၢ်ဂ့ၢ်ကီတခါအံၤ လၢဖိၣ်ဃဲနာ်က့ တၢ်ဆိကမိၣ်တထီၣ်ဘၣ်နီၤ. ပှၤနီၤ ဖဲန့ၣ်န့ၣ် ပမ့ၢ်တဲလၢလၢလၢန့ၣ်နီၤ အဝဲသးပ့ၤနီၣ်န့ၣ် တဲတၢ် တဲန့ၢ်ထွံၣ်န့ၣ် ဘၣ်နီတမံၤဘၣ် သးကလဲၤဖီၣ်န့ၢ်အဝဲ တၢ်အၢဒု လဲၤဖီၣ်န့ၢ်တၢ်အၢဒုဖျီဒု ဖဲန့ၣ်န့ၣ် သးပညီၤတဲန့ၣ်ထွံၣ်န့ၣ်, ဒီး ကီး ယမ့ၢ်ပိာ်န့ၣ်ဒီး နဟဲဖီၣ်စၢၤယၤကဲ, ကဲဝဲကစံၣ်ကၠီၤယၤလၢဖီခိၣ်ဒီး, န့ၣ် ပှၤနၤဖဲန့ၣ်န့ၣ် သးပညီၤန့ၣ် မၤဝဲဒ်န့ၣ် သးပညီၤပိာ်တံၢ်ဝဲဒၣ် တၢ်အုးဒုန့ၣ်ဘျီဒီး ထွံၣ်နာ်က့လဲၣ် ပိာ်တံၢ်ဝဲဒ်န့ၣ်ဧါ, ဖဲန့ၣ်ပှၤနၤ ဖဲန့ၣ်န့ၣ် တၢ်အုးဒုဝဲတပျုၢ်နၤဒီး သုမၤယၤကဲဘၣ်လဲၣ်နၤ, သုတၢ်ဂ့ၢ်ကီမ့ၢ်အိၣ်ဒီးသုတဲပျးဒီး ယကမၤစၢၤသု မ့ၢ်သုကအီၣ်ယၤဟီ သုတၢ်ဂ့ၢ်ကဲလဲၣ်, ပှၤနၤ ဖဲန့ၣ် သးပညီၤဒီးထွံၣ်န့ၣ်တဲန့ၣ် တၢ်အုးန့ၣ် တမ့ၢ်ဘၣ် သးလိၣ်ဘၣ်တၢ်မၤစၢၤလၢကလဲၤထီၣ်လၢလံာ်ဖီခိၣ်န့ၣ် နမၤစၢၤသးသ့ဧါနီၤ, ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ်နီၤ အဝဲ တၢ်အုးတဲန့ၢ်အဝဲသ့ၣ်လၢ တဘၣ်နီတမံၤဘၣ် သးကမၤန့ၢ်နၤ, ပှၤနၤ ဖဲန့ၣ်တၢ်အုးန့ၣ် ကိးထီၣ်ဒီးသမူသကိးလၢထီၣ်ဝဲဒၣ်လၢလံာ်ခိၣ်ကၠီန့ၣ် ထီၣ်ဘျီဒုး စ့ၢ်လီၤစဲးဝဲဒၣ်ပျံၤတဘိတဘိတဘိနီၤနီၤ စဲးထီၣ်ဝဲဒ်သိးနလဲၤထီၣ်ကသ့တမီၢ်, စဲးလီၤဝဲပျံၤန့ၣ် လီၤကစဲးညါန့ၣ် ဖးထီက့ၤတုၤလၢကစၢၢ်ခီၣ်ထံးန့ၣ်နီၤ, ဖဲန့ၣ်န့ၣ် ပမ့ၢ်တဲလၢလၢသးပညီၤန့ၣ် ဒီးထွံၣ်န့ၣ်ထီၣ်ဝဲန့ၣ်, တၢ်မၤဒီးမ့မ့ၢ် ဖိၣ်ဃဲဒီးထီၣ်တထီၣ်ဘၣ်, ထီၣ်တဘူၣ်ဘၣ် တၢ်ထီၣ်တလၢ မ့ၢ်လီၤတဲာ်နသံလီၤ. အဃိန့ၣ် မ့မ့ၢ်သးပညီၤသ့ၣ်န့ၣ် ဟးလူၤကးသးလ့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  ကးသးသ့ဒီး ထွံၣ်သ့ၣ် ဟးစံၣ်ထီၣ်လ့လ့လ့သ့ဒီး ပှၤကညီဒုးပှၤမၤဝဲတပ့ၢ်ဘၣ်နီၤ, ဖိၣ်ဃဲန့ၣ်မၤတပ့ၢ်ဘၣ်လီၤ ပှၤမၢဖိၣ်ဃဲအိၣ်ခိးတၢ်ခဲလၢာ်န့ၣ်, ဖဲန့ၣ်ထွံၣ်သးပညီၤန့ၣ်ထီၣ်နီၤ ပမ့ၢ်တဲလၢအလၢာ်န့ၣ် ထွံၣ်ဒီးသးပညီၤထီၣ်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 နီၤ ထီၣ်တုၤတဝးလံနၤ, ဖဲန့ၣ်ပှၤထွံၣ်တဲဒၣ်ပှၤမၤတပ့ၢ်လၢၤဘၣ်နၤ, နဲဒၣ်ဒုး နစုဒ့ခီၣ်မ့ၢ် နစုမ့ၢ်ခီၣ်မ့ၢ်ဃံး နဖီၣ်ဃာ်တၢ်ကပူၤတၢ်ကပၤသ့ယဲန့ၣ်ဒုး နထီၣ်စၢၤန့ၣ်လီၤ အိၣ်ခိးနၤဖဲဧါ, ထွံၣ်န့ၣ်တၢ်ထွံၣ်ကၢၢ်ယၤထွံၣ်ဒ်န့ၣ် အဝဲ မၤသးဝဲထီၣ်တပ့ၢ်လၢၤဘၣ်တဲဝဲ ဖဲန့ၣ်သးပညီၤန့ၣ်ထီၣ်ဝဲတဂၤန့ၣ် ထီၣ်န့ၣ်နီၤ သးပညီၤဟ့ၣ်လီၤသးညါဖးန့ၣ်နီၤ ဒ်သိးဖံကန့ၢ်ဘၣ်ကလၢာ်ဂ့ၤလၢာ်ဝါန့ၣ်, ပှၤနီၤ ဖဲန့ၣ်န့ၣ် ဖံဆိကမိၣ်လၢတၢ်လီၢ်ခံမးနီၤ မ့ၢ်သးလံၤဖိဒီးထွံၣ်ဖိဒီးသးပညီၤဖိကျါကမၤယဲလဲၣ်နီၤ ဖဲန့ၣ်အီၤန့ၣ် ပှၤ သးပညီၤနာ်က့ဒီးဖိထီၣ်လဲၤလီၤနီၤ ထီၣ်ထီၣ်ထီၣ် မ့ၢ်တဲလၢလၢာ်န့ၣ်နီၤ ဘၣ်လၢဖးဖီမုၢ်ထီၣ်လံနီၤ ဖဲန့ၣ်န့ၣ် သးပညီၤန့ၣ်ထီၣ်တုၤလၢတၢ်ဖီခိၣ်နီၤ ဖဲသးပညီၤထီၣ်တုၤန့ၣ် ပှၤဝဲထံၣ်ဝဲဒၣ်လၢနီၤ ဖိသူဒီန့ၣ် ထံၣ်ဝဲလၢဖိသူဒီန့ၣ်နီၤ ဖိသူဒီဆ့ၣ်နီၤအီၣ်မ့ၤဃဲဃဲနီၤ တၢ်အီၣ်တၢ်အီၣ်လၢအဝံၣ်လဲၤလဲၤလီၤ အိၣ်ကစၢၢ်ဖီခိၣ်နာ်က့ တၢ်ဒ်သိးယတဲနၤလၢညါန့ၣ် အဝဲကမၢထီၣ်လၢပျၢၢ်နီၤ လၢပျၢၢ်မ့ၢ်အိၣ်ဒီးလီၤ အိၣ်ထဲအီၣ်တၢ်ဝံအီၣ်တၢ်ဘဲလီၤ. ဖဲန့ၣ်န့ၣ် အဝဲသးပညီၤလဲၤကစီၤဃဲဃဲနီၤ သးပညီၤလဲၤကစီၤလၢအကပိာ်ကပၤန့ၣ်ဃဲဃဲ သးပညီၤကိးမံၤမ့ၢ်အီၤနီၤ ဖဲန့ၣ် ဖိသူဒီန့ၣ် တသ့ၣ်ညါဘၣ်လၢ သးပညီၤဒုးဟဲပျဲၤပျဲၤပျဲၤသ့ၣ်ညါဘၣ် ဆိကမိၣ်သးပညီၤမ့ၢ်ဆ့မ့ၢ်ဂီၤလီၤ ကဲန့ၣ်မး ဘျီဝဲတပာ်သူၣ်ပာ်သးနီတမံၤဘၣ်. ဖဲန့ၣ်န့ၣ် ပှၤဖိသူဒီန့ၣ် အဝဲအီၣ်ဒၣ်ဟၢဖၢကးလၢနီၤ မ့ၢ်တဲလၢအီၣ်ဒၣ်ဟၢဖၢကးလီၤန့ၣ် ကလဲၤသံကခွးလီၤ ကအီၣ်ထီၣ်ထံယဲန့ၣ် တၢ်အဝဲဖဲကအီထံန့ၣ် အဝဲဘၣ်ခးလီၤဝဲလၢပျၢၢ်န့ၣ်မး တၢ်ကမၢဃာ်ဝဲလၢပျၢၢ်န့ၣ် အီၣ်ဒၣ်န့ၣ်က့ကမၢလီၤဃာ်လၢလီၤပှၤန့ၣ် ဘၣ်ယဘၣ်ပှၤကဟံးဒၣ်န့ၣ် အဝဲကမၢ အဝဲ ဖဲအကအီထံ န့ၣ်ခါန့ၣ် ကသ့ခွး ကသ့ကမ့ၤခွးခါန့ၣ်န့ၣ် အဝဲခးလီၤလၢပျၢၢ်လၢပာ်ဝဲဃဲ လၢခးလီၤလၢပာ်လီၤဃဲန့ၣ် သးပညီၤဒီးဒုးတီၤဖိကျးထီၣ်ဝဲဒၣ် အလၢတဖျၢၣ်န့ၣ် ဃဲနီၤ တဲလဲၣ်န့ၣ် ဖိသူဒီဒုးမၤဝဲန့ၢ်လၢၤဝဲလဲၣ်နီၤ ဟဲကလီၤဝဲတသ့လၢၤဘၣ်နီၤ ဖဲကစၢၢ်ဖီကျိန့ၣ် သးပညီၤဒုးတဖိစံၣ်လီၤလၢတခါလၢ်နီၤ ဖိခါလီၤလီၤတခါလီၤလီၤဒုးဒီး လီၢ်ခံလီၤဒီး အဝဲတၢ်ဂီၤဒုးမၤပတဲာ်ပျံၤန့ၣ်မ့ၢ် ဖဲန့ၣ်န့ၣ်ပှၤနီၤ အဝဲ သးပညီၤက့ၤလီၤတုၤလၢတခါလၢ်လီၤပှၤ ဟဲက့ၤလီၤကွဲဒီးထွံၣ်ဝံၤလီၤဒုး ဖဲန့ၣ်န့ၣ် ကွဲးလီၤသးဒီးအဝဲ ဒီး ဖိၣ်ဃဲန့ၣ် ဟဲက့ၤနီၤ ဟဲက့ၤဝဲဒၣ်လၢပီၣ်လဲၣ်နံၤန့ၣ် ဟဲက့ၤတုၤပီၣ်လဲၣ်နံၤလီၤကွၢ်ဝဲဒၣ် ဒီးတၢ်ခဲဒီးပကဘၣ်က့ၤဒီးယလဲၣ်နီၤ တၢ်ကီတၢ်ခဲအိၣ်ထီၣ်ဒီးလံနီၤ ဖဲန့ၣ်န့ၣ် တိဝဲဒီးစီၤန့ၣ် မ့ၢ်တဲလၢဒ်သိးစီၤန့ၣ် စီၤစံၣ်လီၤ တိစီၤလီၤဃ့တၢ်မၤစၢၤစီၤန့ၣ် စီၤစံၣ်လီၤကိးဝဲဒၣ် မၤထီၣ်ဝဲဒၣ်ဒီး ပီၣ်လဲၣ်တဘ့ၣ်တဘ့ၣ် အဝဲချ့တဘ့ၣ်တဘ့ၣ်န့ၣ် ဟဲထိၣ်ထီၣ်ဖီသး ထီၣ်ဖီသးတုၤလၢထံဝီခီ ဟဲက့ၤဒီးလၢဟံၣ်တပၤမး ဖဲန့ၣ် ဟဲက့ၤဝဲလၢကျဲန့ၣ် ဟဲက့ၤဟဲက့ၤတယီၢ်ဝဲဒၣ်ဒီး အဝဲချ့ခိၣ်န့ၣ် ဃဲဃဲပျဲပျဲယဲန့ၣ်မး ဘျီဒီးပမ့ၢ်တဲလၢဖုၣ်န့ၣ် အဝဲဟဲက့ၤလၢကျဲလီၤန့ၣ် ပှၤ ဖဲန့ၣ်န့ၣ် သးပညီၤ သးပညီၤန့ၣ် တမၢဃာ်ဝဲဒၣ် အဝဲလၢတဖျၢၣ်န့ၣ်မး ဖဲန့ၣ်န့ၣ် ထွံၣ်ဒုန့ၣ် မ့ၢ်တဲလၢလၢာ်န့ၣ် အသူၣ်တမံသးတမံမး အဝဲ အဝဲထွံၣ် သးပညီၤဘၣ်မး ထွံၣ်ဒုန့ၣ် အဲၣ်ဒိးကၠီၤဝဲလၢတဖျၢၣ်န့ၣ် အဲၣ်ဒိးမၤဒိၣ်မံၤမး ဒ်သိးဒီးဟဲက့ၤတုၤလၢဟံၣ်န့ၣ် ဖံတိၢ်နိန့ၣ် ကစံးပတြၢၤက အဝဲဒ်သိးကတဲဒိၣ်ထီၣ်မံၤယဲန့ၣ်မး ကသ့ၣ်ညါလၢ အဲၣ်ဒိးလၢအမံၤဒိၣ်မးထွံၣ်န့ၣ် ကဆိကမိၣ်လၢ ဖံတိၢ်နိန့ၣ် ကဆိကမိၣ်လၢသးလဲၤဟံးန့ၢ်လီၤ ယဲန့ၣ်မ့ၢ်ကဲန့ၣ်လီၤ သးကကၠီလီၤနီၤ သးပဆှၢဟဲကကၠီကျဲလၢကျဲထီဒီတဘိယဲန့ၣ်မး အဃိန့ၣ်န့ၣ် ထွံၣ်ဒုန့ၣ် ပှၤနီၤ တဲန့ၣ်သၣ်မံညီၤန့ၣ် ဟ့ၣ်ဒုးကၠီၤယၤ ဟ့ၣ်ဒုးကၠီၤ တဲထၢတကုၢ်လီၤနီၤ. ပှၤတဲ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 တုၤလၢ သၣ်မံညီၤဒုးနတူၢ်န့ၢ်ဘၣ် တဲဆါဘၣ်ဒီးသၣ်မံညီၤကဲန့ၣ်ကဲန့ၣ်ကဲန့ၣ်, နဆိကမိၣ်နမ့ၢ်က့ၤတုၤလၢဟံၣ်န့ၣ် ပှၤကတဲဒိၣ်တဲနမံၤလၢနၤန့ၣ် နလဲၤဟံးန့ၢ်လၢအကဲန့ၣ်ကဲန့ၣ်ကဲန့ၣ်, ပှၤနတဲလဲၤလိၤနၤ မ့ၢ်တဲလၢဖဲန့ၣ်ဒီး ဖိၣ်ဃဲဒုးတမၤတၢ်ဃုာ်တၢ်နီတမံၤဘၣ် န့ၢ်လၢလံလၢ အိၣ်ဃဲလီၤ. အဝဲန့ၣ်န့ၣ် ကနၣ်ထွံၣ်ဒုးအဲၣ်ထွံၣ်ဒီးသၣ်မံညီၤလီၤ. အဃိန့ၣ် ဖဲန့ၣ် အထွံၣ်ဒီးသၣ်မံညီၤန့ၣ် ငဲငါအသးလၢာ်လီၤနၤန့ၣ် ပှၤနီၤ သၣ်မံညီၤန့ၣ် ကနၣ်ဝဲဘျဲလီၤဒီး သၣ်မံညီၤန့ၣ် ဟ့ၣ်လီၤဝဲဒၣ် ထွံၣ်န့ၣ် ထွံၣ်ကမၢထီၣ်ဝဲဃဲ မ့ၢ်တဲလၢလၢာ်န့ၣ် ထွံၣ်ကမၢထီၣ်ဃဲ ဘျီဒုးဒီးထွံၣ်ဒုးဒီးဟဲက့ၤဝဲဒၣ်န့ၣ် ဟဲက့ၤနီၤ ဟဲက့ၤ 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 ဟဲက့ၤလၢကျဲဒီး မၤယဲလဲၣ် တၢ်ဖဲန့ၣ်နမၤယဲလဲၣ် ဘျီဒုးအဝဲ ဟဲက့ၤလီၤတၢ်ဘှံးအသးထွံၣ်ဒုးန့ၣ် ဘျီအဝဲ ကအါထီၣ်ကိာ်ပူၤကဲန့ၣ်မး အဝဲက မၤယဲလဲၣ်သ့ၣ်ညါဘၣ် ကကျးထီၣ်ဝဲ ကကျး အဝဲဃံးထီၣ်ဝဲလၢဖျၢၣ်န့ၣ်မး တၢ်အိၣ်လၢကိာ်ပူၤယံာ်လီၤဒီးတၢ်ဘှံးအသးယဲန့ၣ် ဘျီအဝဲ ကကျးထီၣ်ဝဲယဲန့ၣ်လီၤဒီး အတၢ်န့ၣ် လီၤတဲာ်လၢထံခါလၢ်န့ၣ် လီၤတဲာ်လီၤဒီးညၣ်ဖးဒိၣ်လၢ ပီၣ်လဲၣ်ပူၤညၣ်ဒိၣ်ကတၢၢ်တဘ့ၣ်န့ၣ်န့ၣ် အိးထီၣ်ဝဲဒၣ်လၢတဖျၢၣ်နီၤ လၢလီၤမၤတဘၣ်လၢၤဘၣ်နီၤ ဖဲန့ၣ်န့ၣ် ပှၤနီၤ မၤတဘၣ်လၢၤဘၣ်လီၤဒုးဒီး ဟဲက့ၤတုၤလၢထံဝၣ်ခီလီၤဒုးဒီး သၣ်မံညီၤဒီးထွံၣ်န့ၣ် အ့ၣ်လိာ်သးငဲငါလိာ်သးန့ၣ် ယတဲနၤလံ တဘၣ်ကၠီၤတဂ့ၤ တဘၣ်ကၠီၤတဂ့ၤ တၢ်ဂ့ၢ်ကဲအကီကကဲထီၣ် သၣ်မံကၠီၤန့ၣ် သၣ်မံညီၤတဲအီၤလၢသၣ်မံကၠီၤန့ၣ် တၢ်ဂ့ၢ်ကီတအိၣ်ဘၣ် လီၤမၢ်တန့ၢ်ဘၣ်နီၤ ဖဲန့ၣ်န့ၣ် ပှၤထွံၣ်န့ၣ် သးဘၣ်ဒိယံၤနီၤ တဲအီၤယဲန့ၣ်န့ၣ် အဝဲနာ်က့ၤ တၢ်အဲၣ်ဒိးက့ၤကၠီၤလၢတုၤလၢဟံၣ်လီၤ တၢ်မၤအီၤန့ၣ် ပှၤ ဒုးအိၣ်ထီၣ်တၢ်ဂ့ၢ်ကီအါမးနီၤ ဖဲန့ၣ်န့ၣ် လၢတဖျၢၣ်န့ၣ် ညၣ်ဖးဒိၣ်အီၣ်လီၤမၤတဘၣ်လၢၤဘၣ်နီၤ ဆ့ၣ်နီၤဆိကမိၣ်ဃဲဃဲနီၤ သၣ်မံညီၤန့ၣ်မၤယဲလဲၣ်နီၤ သၣ်မံညီၤလဲၤဃ့ထီၣ်မၤစၢၤလၢစီၤအိၣ်လံနီၤ စီၤန့ၣ်န့ၣ် တဲဘၣ်တၢ်ဂ့ၢ်ကဲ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 ယဲလီၤနီၤ ဖဲန့ၣ်န့ၣ် စီၤန့ၣ်တဲတဘၣ်နီတမံၤဘၣ် ကမၤစၢၤသု ကမၤစၢၤနၤ ဖဲန့ၣ်န့ၣ် အဝဲလဲၤလီၤဝဲဒၣ်လၢထံခါလၢ်နီၤ လဲၤဃုဝဲဒၣ်ညၣ်တဘ့ၣ်တဘ့ၣ်တဘ့ၣ်နီၤ ဟဲကထီၣ်ကၠီၤဝဲညၣ်တဘ့ၣ်တဘ့ၣ်စီၤန့ၣ်နီၤ ပှၤနီၤ ဖှဲးဝဲဖဲတဘ့ၣ်ဝံၤတဘ့ၣ်တဘ့ၣ်တဘ့ၣ် လၢတအိၣ်နီတဖျၢၣ်ဘၣ်နီၤ ပှၤနီၤ ဖဲန့ၣ်စီၤမ့ၢ်တဲလၢလၢစီၤလဲၤဟံးဝဲဒၣ် ညၣ်ဒိၣ်ကတၢၢ်တဘ့ၣ်န့ၣ် လဲၤဟဲကထီၣ်ကၠီၤဝဲ ဖှဲးလီၤဝဲလီၤဒီး လၢတဖျၢၣ်န့ၣ် အိၣ်တတီအိၣ်ဝဲဒၣ်ဖဲညၣ်ဖးဒိၣ်ဘဲဘဲနီၤ ဟဲက့ၤလီၤလီၤပှၤနီၤ ဖဲန့ၣ်န့ၣ် သၣ်မံညီၤဒီးထွံၣ်န့ၣ် သူၣ်ခုသးခုဝဲနီၤ ဖိၣ်ဃဲန့ၣ်က့ၤ သူၣ်ခုသးခုယဲလီၤ န့ၢ်ဘၣ်က့ၤလၢဘျီဒီး ပှၤနီၤ မ့ၢ်တဲလၢလၢဖဲန့ၣ်န့ၣ် သၣ်မံညီၤန့ၣ် အဝဲစံးဘျုးစံးဖှိၣ်ဝဲဒၣ်စီၤန့ၣ်ဧါနီၤ ဖဲန့ၣ် စံးဘျုးစံးဖှိၣ်ဝဲဘျီဒီး ဟဲက့ၤဝဲန့ၣ်နီၤ ဟဲက့ၤဝဲဒၣ်လၢကျဲန့ၣ် ဟဲက့ၤဃဲဃဲနီၤ အဝဲဖဲဖဲန့ၣ် သၣ်မံညီၤဒ်န့ၣ် ကမၢဃာ်ဝဲဒၣ်လၢမး သၣ်မံညီၤဟံးဃာ်မူဒါလၢဖီၣ်ဃာ်လၢကက့ၤကၠီၤတုၤလၢဟံၣ်မး ဘျီန့ၣ်ဖဲန့ၣ်န့ၣ် အဝဲထွံၣ်ဒ်န့ၣ်မၤဒီးလံနီၤ ပှၤတၢ်တစံၣ်နၤဘၣ်ဘၣ်နီၤ အဲၣ်ဒိးကၠီၤဝဲနီၤ အဲၣ်ဒိးကၠီၤဝဲဘျီဒုဒီး ပှၤငဲငါလိာ်သးလီၤ ငဲငါ ငဲငါဒီးသၣ်မံညီၤန့ၣ် သၣ်မံညီၤတဲအီၤတဘၣ်ကၠီၤတဂ့ၤ သးကၠီၤ နမ့ၢ်ကၠီၤန့ၣ် တၢ်ဂ့ၢ်ကီကအိၣ်ထီၣ် ထွံၣ်ဒ်န့ၣ် ဃ့ကၠီၤလဲၤလီၤလီၤ အဝဲဃ့ကၠီၤန့ၢ်ဝဲဝဲတဲဆါဒီးပှၤညီနၤ နန့ၣ်ကဲန့ၣ်ကဲန့ၣ်ကဲန့ၣ် အကဲန့ၣ် ဘျီဒုဒီး သၣ်မံညီၤကနၣ်တကဲတကီလၢၤဘၣ်လီၤ သၣ်မံညီၤဟ့ၣ်လီၤကၠီၤ သၣ်မံညီၤဟ့ၣ်လီၤကၠီၤဘျီဒု သၣ်မံညီၤတဲအီၤ မၤမုာ်မုာ်နီၢ်နီၤ နမၤတမုာ်နီၢ်ဘၣ်ဒု မ့ၢ်လီၤမၢ်ဘျီဒု နကစၢ်ဟံးမူဒါ နဟံးမူဒါဘၣ်ဒု သးကမၤသံနၤလီၤ ပှၤနၤဖဲန့ၣ်န့ၣ် ထွံၣ်န့ၣ်က့ၤတဲတဘၣ်နီတမံၤဘၣ် ထွံၣ်န့ၣ်ဟဲက့ၤဝဲန့ၣ် ဟဲက့ၤ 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 ဟဲက့ၤဘျီဒီး ထွံၣ်န့ၣ်ဟဲက့ၤဝဲဒၣ်လၢပျီဖးလဲၢ်ပူၤန့ၣ် တဲသုလၢညါ လၢအခီၣ်ထံးန့ၣ် ထံၣ်ဟဲဘၣ်က့ၤခီဝဲဒၣ်ပျီတဘ့ၣ် အဝဲစံာ်ပျီတဘ့ၣ် ဘ့ၣ်ပျီဘ့ၣ်ဖးလဲၢ်ဖးလဲၢ်န့ၣ်ထံၣ် ဟဲက့ၤဖဲဘျီတိဒီးလၢ အဝဲတၢ်သံအုၣ်သ့ၣ်တဖၣ်နီၤ လၢပျီဝဲန့ၣ် တၢ်သံအုၣ်သ့ၣ်မတၤသ့ၣ် နၢအုၣ်ပ့ၤပိာ်ကယၤပာ်နီၤ ပှၤနၤ ဖဲန့ၣ်ထွံၣ်န့ၣ် တူၢ်ဝဲတပှဲၤဘၣ် ကခးလီၤဝဲ အဝဲလၢဖျၢၣ်န့ၣ် ခးလီၤ ဖဲမ့ၢ်တဲလဲၣ်ဖဲန့ၣ်န့ၣ် ဒီးလီၤကတၢ်ဒ်အထိၣ်လီၤကတၢ်လၢဟးအီၣ်တၢ်သံအုၣ်ကျါန့ၣ် အဝဲဟဲလီၤယူၤဒဲးဝဲ အိးထီၣ်ဝဲလၢဖျၢၣ်န့ၣ်န့ၣ် အဝဲယုၢ်တကျူလီၤဝဲဒၣ်လၢဖျၢၣ်န့ၣ် လီၤယိၤလီၤဝဲဒၣ်ပှၤဖီန့ၣ် ဘျီမၤတဘၣ်လၢၤဘၣ်နၤ ဖဲန့ၣ်န့ၣ် သးမံညီၤန့ၣ် ကိးလိာ်ထီၣ်တၢ်နၤ သးမံညီၤပှံၢ်တၢ်ညါန့ၣ် တဲလဲၣ်တတဲတဘၣ်လၢၤဘၣ် အအံၤ တဲန့ၢ်ဝဲထွံၣ်န့ၣ် အအံၤ နကမၤကဲလဲၣ် အအံၤဒုး အိၣ်တ့ၢ်လီၤလၢနကဘၣ်သံလီၤ နဒုး နကမၤသံနၤလီၤ နကမၤယဲလီၤ လၢဖျၢၣ်နကဟံးကဲလီၤ ထိၣ်ဒီးဒ့အိၣ်ဒီးပှၤ ကၠီၤဝဲယူၤ ကၠီၤလၢမူဒီန့ၣ် နဲအီၤဒုး နအိၣ်တခါလၢနကမၤယဲလဲၣ် နအိၣ်ဒီးနခီ ခံခီနစုဒု ခံခီနယူၤကသ့ဧါန့ၣ် ဒ့တအိၣ် ပှၤနၤဖဲန့ၣ်န့ၣ် မ့ၢ်တဲလၢလၢာ်န့ၣ် မၤတဘၣ်လၢၤဘၣ်နီၤ ဖဲန့ၣ်ဆိကမိၣ်တၢ်ဃဲ သၣ်မံညီၤန့ၣ် တၢ်ကူၣ်ထီၣ်ဒီးယၤလဲၣ်နီၤ, သၣ်မံညီၤန့ၣ်တဲန့ၣ် အဝဲထွံၣ်န့ၣ် နလဲၤမံနီၤလၢ နလဲၤအီၣ်န့ၢ်ထံကးကးန့ၣ် အီၣ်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 တုၤလၢနဟဲပတူၢ်ထီၣ်န့ၣ် ဘျီန့ၣ် မံနီၤသံအိၣ်စီၤသံနသးလၢပျီဖးလဲၢ်ပူၤန့ၣ် ဘျီန့ၣ် အဝဲ ထွံၣ်န့ၣ်ကနၣ်ထံအီၤ တၢ်ဝဲလိာ်ညါယဲနီၤ, ပှၢ်တၢ်ဝဲဒုး မ့ၢ်ကညီလၢယဂီၢ်ဧါ မ့ၢ်ကကဲန့ၢ်ယၤလၢ တၢ်သံယၤ မ့ၢ်ကလီၤကတၢ်ကဖျးသံယၤ တၢ်အံၤမၤယလဲၣ်သ့ၣ်ညါဘၣ် အဝဲပျံၤတၢ်ယဲ, မၤတဘၣ်လၢၤဘၣ် တၢ်ဃၣ်ဃၢၤန့ၣ် မၤတဘၣ်နီတမံၤလၢၤ အိၣ်တ့ၢ်တၢ်တကွဲးန့ၣ်ဒီး ဘျီန့ၣ်မၤဝဲန့ၣ် မၤလီၤလၢ ထွံၣ်န့ၣ်လၢအီထံကးကးနီၤ, အီလီၤဟဲက့ၤလိလိာ်သးလၢတၢ်ကိၢ်လီၤန့ၣ် ဟဲလိလိာ်သးလၢပျီဖးလဲၢ်ပူၤန့ၣ် ဖဲန့ၣ်လီၤကတၢ်ဟဲ ဟဲ ကၠီဝဲဒၣ်ထွံၣ်န့ၣ် ခဲခဲ ကၠီ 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 ဖဲန့ၣ် သၣ်မံညီၤကကၠီဝဲဒၣ် လီၤ ကၠီဝဲဃးတဘ့ၣ်န့ၣ် လီၤကတၢ်တဘ့ၣ်နီၤ, ကၠီဝဲခဲခဲလၢ ကပိာ်ဝဲဒီးတၢ်လီၤကတၢ်ဘ့ၣ် လဲၤဖျးဝဲလၢထွံၣ်ခံပူၤဒီး လဲၤဖျးဝဲလၢထွံၣ်ခံပူၤလီၤ ထွံၣ်ဒီး အဝဲ ပှၤတဲအီၤထိၣ်လၢသံသးဒီး လၢပှၤဖျးဝဲခံပူၤ အဝဲကိးကဲလီၤယဲန့ၣ်ဒီး အဝဲ လီၤကတၢ်ဘ့ၣ်ပျံၤတၢ် အဝဲလီၤကတၢ်ဘ့ၣ်ယိၤထီၣ်ဒီးဖဲန့ၣ် ပှၤနၤဖဲန့ၣ်န့ၣ်န့ၣ်နၤဧၢနီၤ သၣ်မံညီၤန့ၣ် အကိၢ်လိာ်ထီၣ်ထွံၣ်နါဒီး ဒီး လၢအံၤဒီးပမၤကန့ၢ်လီၤဒီး တၢ်ပကပီၤလီၤဒီး နကိးပသူကိးပတီၤဒီးကလဲၣ်, ဒီးတမ့ၢ်ဘၣ်ဒီး တၢ်ဖျးဝဲဒီး ဖျးဝဲတၢ်လီၤဃၣ်ဃၢၤ ဖျးဝဲဒီး တီၢ်ပခံပူၤန့ၣ် ပှၤတၢ်ဧၢ ပတကိးဘၣ်သ့ဧါနီၤ ဖးနၤဝဲငဲငါလီၤသး နဝဲခံဂၤန့ၣ် ငဲငါလီၤသးဘျီဒုဒီးမၤဘၣ်လဲၣ်, ဒီးမၤတဝီဒီး ထိၣ်လီၤသံသးတဝီဒီး တဲန့ၢ်ထွံၣ်န့ၣ် သၣ်မံညီၤန့ၣ် သၣ်မံညီၤတဲန့ၢ်ထွံၣ် ထိၣ်လီၤသံသးတဝီဒီး ပှၤဘၣ်န့ၣ် ထွံၣ်န့ၣ် ဘၣ်လၢအီဒီးထံကးကးနီၤ ဟဲက့ၤလိလိာ်သးလၢ ပျီပူၤန့ၣ် မ့ၢ်နီၤ ကၠိဖိလီၤဒုဒီး မ့ၢ်တဲလၢဖုၣ်န့ၣ်နီၤ အဝဲ ကၠီဝဲ အဝဲလီၤကတၢ်ဟဲလီၤဖျးဝဲထွံၣ်ဒုလီၤဒုဒီး သၣ်မံညီၤန့ၣ် ပိာ်ဝဲဒၣ်လီၤကတၢ်န့ၣ်နီၤ ဖဲန့ၣ်န့ၣ် က့ၤန့ၢ်ဝဲဒၣ်လၢၢ်တဖျၢၣ်န့ၣ် က့ၤန့ၢ်လၢၢ်တဖျၢၣ်လီၤန့ၣ်န့ၣ် ဖဲန့ၣ် သၣ်မံညီၤန့ၣ် သၣ်မံညီၤန့ၣ် ဟံးဃာ်ဝဲဒီးလၢၢ်တဖျၢၣ်န့ၣ် တဲဒၣ်တဲန့ၢ်ထွံၣ်န့ၣ် နဘၣ်မၤဘူးလၢတဂ့ၤ ယကကၠီက့ၤ ဘျီန့ၣ် မ့ၢ်တဲလၢလၢာ်န့ၣ် အဝဲဟဲက့ၤလၢကျဲနီၤ ဟဲက့ၤကဘူးထီၣ်ကတုၤလၢ အဝဲသ့ၣ်ဟံၣ်လံနီၤ ဖဲန့ၣ်န့ၣ် ပှၤထွံၣ်ဒုးနာ်က့ၤနၤ သးဒီထီၣ်ကီးဒီးလံနီၤ တဲဒၣ် ဟ့ၣ်ဒုးကၠီယၤ ဟ့ၣ်ဒုးကၠီယၤ ပှၤလဲၤလိနၤ ဖဲန့ၣ်န့ၣ် မ့ၢ်ဝဲဟ့ၣ်ဒုးကၠီလဲၤလိလီၤ ပှၤနီၤ ဖဲန့ၣ်န့ၣ် မၤတဘၣ်လၢၤဘၣ်နီၤ ဖဲန့ၣ်န့ၣ် ထွံၣ်တဒုန့ၣ် ဃ့ကၠီလဲၤလိလီၤ သၣ်မံညီၤနာ်က့ၤကိၢ်လိာ်အီၣ်ဒၣ် နပ့ၤပိာ်သံကၠီက့ၤ ပှၤနီၤ ဖဲန့ၣ်န့ၣ် တၢ် အဝဲသ့ၣ်အဒိၣ်ဒီးလၢနီၢ်ဆံးခါလံနီၤ အိၣ်ဒီးလၢဂီၤက့လံခါလံ တၢ်သ့ၣ်ညါသးပှၤ ပျဲအိၣ်တဖုဃီလၢဟံၣ်တဖျၢၣ်ဃီန့ၣ် ပှၤနီၤ သးပှၢ်အသးနာ်က့ၤ ကနၣ်လီၤသးလၢကလုၢ်ဒံး ကဲန့ၣ်မး ဘျီန့ၣ်ဖဲန့ၣ်န့ၣ် ထွံၣ်န့ၣ် ဃ့ကၠီလၢဘျီလီၤ သၣ်မံညီၤဟ့ၣ်ကၠီယၤနီၤ တၢ်ဝဲကွၢ်လီၤဒီး ဃ့ကၠီဒၣ်တၢတၢတၢဒီး ပှၤဟ့ၣ်ဒုးကၠီယၤန့ၣ်မး ပှၤတဆိကမိၣ်ဆိကမးနီတမံၤ တၢ်မၤဒုးမၤအါထီၣ်တၢ်ဂ့ၢ်တၢ်ကျိၤလၢာ်တဂ့ၤမးဘၣ်ဒီး ဆိကမိၣ်ဝဲဒၣ် သၣ်မံညီၤဆိကမိၣ်ဝဲကတုၤဟံၣ်လီၤဒီး ဘၣ်နီတမံၤလၢၤဘၣ် ကဲန့ၣ်မး ဘျီသၣ်မံညီၤပျဲကၠီဝဲဒၣ် အဝဲထွံၣ်ဒုးန့ၣ်လၢာ်န့ၣ် ပျဲကၠီဘျီဒုး ဟဲက့ၤဟဲက့ၤဟဲက့ၤတုၤလၢကျဲလီၤဒုးဒီး ဟဲက့ၤဘူးကတုၤလၢဟံၣ်လီၤဒုး လၢဒ်သိးသဝီခိၣ်ဃၢၤလီၤဒုး ထွံၣ်ဒုးန့ၣ် အဝဲတိၢ်လီၤဒီး ထွံၣ်ဃၣ်ဃၢၤလီၤ အဝဲအ့ၣ်လိာ်သးဒီး ဝဲအ့ၣ်လိာ်သးကငါငါဖဲလၢၢ်ဖျၢၣ်လီၤ တဖဲတၢ်ခီၣ်ထံးန့ၣ် ဘျီဒုးမၤတဘၣ်လၢၤဘၣ်. ဖဲန့ၣ်သၣ်မံညီၤလဲၤဟံးထီၣ်လၢၢ်တဖျၢၣ်န့ၣ်ဒီး ဖိၣ်ဃဲန့ၣ် ခံဂၤန့ၣ် လဲၤဟံးထီၣ်လၢၢ်လီၤက့ၤဖဲလၢဟံၣ်န့ၣ် က့ၤလၢဟံၣ်လီၤ အဝဲ ထွံၣ်ဒုးန့ၣ် အ့ၣ်လိာ်သးဒီး ဖဲန့ၣ် ထွံၣ်ဃၣ်ဃၢၤတကျါန့ၣ် အ့ၣ်လိာ်သးညါညါကိး က့က့ကါကါကါပာ်ဖဲန့ၣ် ဘျီဒုးဒီး ဖိၣ်ဃဲဒီးသၣ်မံညီၤက့ၤတုၤလၢဟံၣ်န့ၣ် တဲဝဲန့ၣ် ပှၤ နမၤဒီး နမၤဒီးထွံၣ်တဒုဒုးပှၤဖဲဘၣ် နဟ့ၣ်ပှၤတၢ်ကီတၢ်ခဲကျဲဒီတဘိညါ အ့ၣ်လိာ်သးဖဲန့ၣ်န့ၣ် နမၤလီၤမၢ်လၢဖျၢၣ်ဝံၤအံၤ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ပှၤမၤတပ့ၢ်ဘၣ်နၤဖံ နမၤဒီးထွံၣ်ဒုး ပှၤနၤ ပှၤဟဲက့ၤတဲထွံၣ်ဒုးန့ၣ်ဂ့ၢ်န့ၣ် အုၣ်ပိာ်လၢကၠီနီၤ ဖဲန့ၣ်န့ၣ်ထွံၣ်ဒုးန့ၣ် ဒ်လီၤဒုး ဖံတိၢ်နိန့ၣ် မ့ၢ်တဲလၢလၢာ်န့ၣ် အဝဲ ဟံးလၢပာ်ဖှိၣ်ခူသူၣ်က့ၤဝဲလၢဖျၢၣ်န့ၣ်မး ဘျီဒုးထွံၣ်ဒုးန့ၣ်ဟဲက့ၤဝဲန့ၣ် ဟဲက့ၤလီၤ သၣ်မံညီၤဒီး ဖိၣ်ဃဲကးဒီးလၢၢ်မး လဲၤတၢၤလၢၢ်ဘျီ သ့ၣ်ညါဘၣ် တဲဒၣ်လၢၢ်ဖျၢၣ်န့ၣ် လီၤမၢ်လၢကျဲလံသးအ့ၣ်လိာ်သးဒီး အဝဲပှၤဃၣ်ဃၢၤဘျီဒုး လၢၢ်ဖျၢၣ်လီၤရံးဖျၢၣ်သ့ၣ်ညါဘၣ် လီၤမၢ်လံ သၣ်မံညီၤဒီး ဖိၣ်ဃဲတဲ မ့ၢ်လီၤမၢ်န့ၣ် န ဃုက့ၤတုၤလၢဘၣ် ပှၤနၤဖဲန့ၣ် ထွံၣ်န့ၣ် အဝဲကဲလီၤမဲာ်လီၤကဲဝဲတုၤလၢခီၣ်လၢထံးန့ၣ် ဖဲန့ၣ် မ့ၢ်တဲလၢလၢာ်န့ၣ် ဖံတိၢ်နိန့ၣ် န့ၢ်လၢၢ်လံမးနီၤ ပာ်ခူသူၣ်ဃာ်ဝဲဒ်သိး သုတနဲၣ်ပၠးထွံၣ်ဒုးလဲၤထွံၣ်ဒုးန့ၣ် ဟ့ၣ်အါထီၣ်တၢ်ကီတၢ်ခဲလီၤမးနီၤ အဃိန့ၣ်န့ၣ် ဖဲမ့ၢ်တဲလၢလၢာ်န့ၣ် ဖံကန့ၢ်က့ၤလၢၢ်ဘျီန့ၣ်နီၤ ဒီးထွံၣ်ဒီး ဖိၣ်ဃဲနီၤ ဒီးသၣ်မံညီနီၤ အိၣ်ဘၣ်ဝဲတဖုဃီနီၤ လၢလၢလီၤလီၤအီၣ်အီၣ်အီၣ်တူဘီဧါ နီၤ. မ့ၢ်တဲလၢန့ၣ် အဝဲသ့ၣ်န့ၣ် အိၣ်ဒီးလၢပျၢၤလီၤန့ၣ် အီၣ်ဘၣ်တၢ်အီၣ်လၢဘဲဘဲဘီဘီနီၤ, အီၣ်တၢ်အီၣ်လၢဝံၣ်ဝံၣ်ဘဲဘဲခဲလၢာ်နီၤ, ကိးမုၢ်နံၤကိးမုၢ်ဟါလီၤနီၤ. လီၤန့ၣ်မၤအီၣ်ထီၣ်အိၣ်နီၤ, ကဲဒၣ်ပှၤသူပှၤပိာ်နီၤ, ပှၤတဖှဲးန့ၣ် တၢ်ဃဲၤပူတယုၢ်ဒုးကတၢၢ်ဖဲလီၤနီၤ, ဆၢမုၢ်လၢ်လၢသုကနၣ်ကမုာ်လီၤနီၤ, ကဲဝဲဒၣ်ဖိသၣ်တၢ်ဃဲၤပူလီၤမးနီၤ, တၢ်တဲမုာ်နၢ်န့ၣ်လီၤနီၤ, တၢ်ဘျုးတၢ်ဖှိၣ်ကိးဂၤဒဲး. လဲၤလဲၤလဲၤ, လၢကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ.